နၤလၢအဂ့ၤ ထံဖိသကိးဖိဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်ခဲလၢာ် ဒီပုၢ်ဒီဝဲၢ်တနၤညါအံၤ, ယဟံးန့ၢ်တၢ်ကစီၣ်လၢ The Newsy အ page အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီ တဲဝဲဒၣ်လၢ เกาหลีเหนือสั่งห้ามอัตคาต คิมจองอึน ยืนยันการปลิดชีพตัวเองถือเป็นกบฏต่อลัทธิสังคมนิยม เจ้าหน้าที่ต้องรับผิดชอบหากปล่อยให้เกิดเหตุในพื้นที่ အဝဲန့ၣ်မ့ၢ်တၢ်ကစီၣ်ခိၣ်တီ တဲဝဲဒၣ်လၢ North Korea ဟ့ၣ်လီၤဝဲဒၣ်တၢ်ကလုၢ်, တဲဝဲဒၣ်လၢအပှၤထံဖိကီၢ်ဖိသ့ၣ်တဖၣ်န့ၣ် သုတဘၣ်မၤသံလီၤအနီၢ်ကစၢ်အသးတဂ့ၤ. တၢ်ကလုၢ်န့ၣ်ဟဲဝဲဒၣ်လၢ Kim Jong Un ဒီးတဲဝဲဒၣ်ပှၤလၢအမၤသံလီၤသးန့ၣ်ဒုး ပကပာ်တ့ၢ်မးလၢပှၤဝဲန့ၣ် မ့ၢ်ပှၤလၢအထီဒါဝဲဒၣ် North Korea အထံအကီၢ်အတၢ်ဘျၢၣ်န့ၣ်လီၤ. ဒီးပှၤဘၣ်မူဘၣ်ဒါလၢလီၢ်ကဝီၤဖဲန့ၣ် တၢ်လီၢ်လၢအသူဝဲပၢတၢ်ပြးတၢ်န့ၣ် ပှၤထံဖိကီၢ်ဖိမ့ၢ်မၤသံလီၤသးန့ၣ်ဒုး လီၢ်ကဝီၤဖဲန့ၣ် ပှၤဘၣ်မူဘၣ်ဒါဘၣ်ဟံးမူဒါလီၤ တဲဝဲ. တၢ်တခါအံၤတၢ်ဖးကွၢ်ကး ဒီးကွဲးလီၤဝဲဒၣ်ဖဲတၢ်တနံၤညါအံၤလီၤ. ဖဲလါထီၣ် 14 သီ ဃိး 2026 တၢ်ကစီၣ်ဒ်ကွဲးဝဲတထီလၢကဲဆီဘၣ် တဲဝဲဒၣ်လၢ Kim Jong Un အဝဲမ့ၢ်ဝဲဒၣ် North Korea အကီၢ်ခိၣ်န့ၣ်ဒီး ဟ့ၣ်လီၤဝဲဒၣ်တၢ်ကလုၢ်ဒူၣ်က့ဃ့ၢ်ကလာ် ဆူအပှၤဘၣ်မူဘၣ်ဒါ လၢဒူပူၤသဝီပူၤသ့ၣ်တဖၣ်ခဲလၢာ်ခဲဆ့ လၢကီၢ်ဒီတဘ့ၣ်အပူၤ တဲဝဲဒၣ်လၢကဘၣ်ဃုကျဲဒီသဒၢဝဲဒၣ်ပှၤထံဖိကီၢ်ဖိ ဒ်သိးဒီးအသုတမၤသံလီၤအနီၢ်ကစၢ်သးတဂ့ၤ. မ့ၢ်မၤဃံးဃီၣ်ဒီးလီၤနီၤ တဲဝဲဒၣ်တၢ်မၤသံလီၤသးသုတဘၣ်အိၣ်တဂ့ၤ. ဘၣ်မနုၤအဃိသတးလဲၣ် တဲဝဲဒၣ်ပှၤလၢအမၤသံလီၤသးန့ၣ် ဒ်ပကပာ်တ့ၢ်မးလၢပှၤသ့ၣ်တဖၣ်အံၤန့ၣ် တတီဒီးထံကီၢ်ဘၣ် မ့ၢ်ပှၤပူထီၣ်ပှၤလီထီၣ်တၢ်န့ၣ်လီၤ. ပှၤမၤဝဲဒၣ်ကကန့ၣ်က့နၤ ဝံၤဘျီန့ၣ်ဒီးတၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ တၢ်ဆၢတဲာ်တဘျီညါအံၤ ကဲထီၣ်ဝဲဒၣ်အသးဖဲ တၢ်ကစီၣ်န့ၣ်ပာ်ဖျါဝဲဒၣ်လၢတဲဝဲ North Korea ပှၤထံဖိကီၢ်ဖိန့ၣ် မၤသံလီၤအသးအါထီၣ်နၤ အဃိန့ၣ်ဒီး ဘၣ်ဒီးတၢ်ဂ့ၢ်တၢ်ကျိၤန့ၣ် လဲၤဃူထီၣ်ဝဲဒၣ်လၢ Kim Jong Un အနၢ်ပူၤ ဝံၤဘျီန့ၣ်ဒီး ဟ့ၣ်လီၤဝဲဒၣ်တၢ်ကလုၢ် တြီဝဲဒၣ်လၢတၢ်တဘၣ်မၤသံလီၤသးဘၣ်န့ၣ်လီၤ. တၢ်ဂ့ၢ်တၢ်ကျိၤလၢ တၢ်မၤသံလီၤသးကဲထီၣ်န့ၣ်ဒီး အဟဲသးတၢ်ဂ့ၢ်တၢ်ကျိၤအကလုာ်ကလုာ် တဲဝဲဒၣ်လၢ เป็นผลมาจากความยากจน ความอดอยาก และสภาวะเศรษฐกิจที่ตกต่ำอย่างหนัก ပှၤလၢအမၤသံလီၤသးသ့ၣ်တဖၣ်န့ၣ်ဒီး တဲဝဲတၢ်ဂ့ၢ်ခိၣ်သ့ၣ်မ့ၢ်ဒၣ် တၢ်ဖှီၣ်တၢ်နး ဝံၤဘျီန့ၣ်ဒီး တၢ်သၣ်ဝံၤလီၤဒိ ဝံၤဘျီန့ၣ် မုၢ်ကျိၤဝဲၤကွာ် တၢ်လဲၤထီၣ်လဲၤထီတအိၣ်ဘၣ်သ့ၣ်တဖၣ်န့ၣ်လီၤ. အဃိန့ၣ် ပှၤထံဖိကီၢ်ဖိသ့ၣ်တဖၣ်န့ၣ် အသုဝဲတူၢ်ဘၣ်ဝဲဒၣ်တၢ်ဖှီၣ်တၢ်နးဒိၣ်ဒိၣ်မုၢ်မုၢ်, တူၢ်ဘၣ်ဝဲဒၣ်တၢ်သၣ်ဝံၤလီၤဒိဒိၣ်ဒိၣ်မုၢ်မုၢ်, အဃိန့ၣ် အသုဝဲမၤသံလီၤဝဲအသးလီၤ. တၢ်လၢ North Korea ကီၢ်န့ၣ် မ့ၢ်ကီၢ်တဘ့ၣ်လၢ ပှၤလၢအလဲၤဘၣ်ဝဲဒၣ်သ့ၣ်တဖၣ်န့ၣ်ဒုး တၢ်နလဲၤလၢကီၢ်တဘ့ၣ်ပူၤအံၤ လီၤဂာ်ဘၣ်ယၤလၢ နဘၣ်အိၣ်မူသ့သ့ဘၣ်ဘၣ်က့ၤလီၤနၤ, န free တသ့ဘၣ်, နဟးဒိကြီတၢ်ဂီၤမူတသ့ဘၣ်. အဃိန့ၣ်ဒီး ပှၤလၢအလဲၤဘၣ်ဝဲလၢအဒိဟုၣ်တၢ်ဂီၤ ယဘၣ်တဲဝဲဒၣ်ပှၤဖှီၣ်ပှၤနးနၤဧၢ, ပီတပှၢ်ကတၢၢ်လီၤ. အဃိသတးဒီးန့ၣ်ဒီး ဒီးတၢ်နပၢတၢ်ကကန့ၣ်, နပၢတၢ်ဒီးတၢ် နဘၣ်သးမၤသံပှၤကညီဒီးနမၤသံတၢ်, အဃိသတးဒီးန့ၣ် မ့မ့ၢ်လၢအကီၢ်ခိၣ်တဂၤန့ၣ်ဒုး ကွၢ်ဖဲဘၣ်သးအီၣ်လီၤ, ကဘၣ်အီၣ်ဘၣ်ကးကးလီၤ ပှၤထံဖိကီၢ်ဖိသၣ်ဝံၤလီၤဒိတကျၢၤဘၣ်. အဃိန့ၣ်ဒီး တၢ်တခါန့ၣ် လီၤဆိကမိၣ်က့ၤနၤ, ဒီးပှၤသဝီဖိဘၣ်သဂၢၢ်ဒီးတၢ်ကီတၢ်ခဲ နးနးဖှီၣ်ဖှီၣ် သၣ်ဝံၤလီၤဒိတဘၢဘၢအံၤ ပှၤမၤသံလီၤပှၤသးတအဲၣ်ဝဲဒၣ်ဘၣ်. မ့ၢ်လၢမနုၤဂ့ၢ်မနုၤကျိၤလဲၣ်တဲတဘၣ်ဘၣ်. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ North Korea အကီၢ်ခိၣ်န့ၣ်ဒီး အဝဲဟ့ၣ်လီၤဝဲဒၣ်တၢ်ကလုၢ် လၢပှၤဘၣ်မူဘၣ်ဒါလၢအအိၣ်လၢဒူသဝီသ့ၣ်တဖၣ်, တဲဝဲဒၣ်လၢသုလီၢ်သုကျဲန့ၣ်ဒီး ပှၤသဝီဖိမ့ၢ်မၤသံလီၤသးန့ၣ် သုကဘၣ်ဟံးမူဒါ, အဃိသတးဒီးန့ၣ် သုဒီသဒၢစၢၤတၢ်ဂ့ၢ်တၢ်ကျိၤဒ်အံၤသ့ၣ်တဖၣ်မ့ၢ်တန့ၢ်ဘၣ်န့ၣ်ဒုး သုကဘၣ်တၢ်စံၣ်ညီၣ်ဒ်သိးဒီး ကီၢ်ခိၣ်ဒ်သိးဒီးထံကီၢ်တၢ်ပာ်ပနီၣ်ဝဲဒၣ်အသိးန့ၣ်လီၤ. တၢ်ကစီၣ်ကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲ คำสั่งดังกล่าวกำลังได้รับการจับตามอง และวิพากษ์วิจารณ์อย่างหนักจากประชาคมโลก တဲဝဲဒၣ်တၢ်ကလုၢ်တခါအံၤ ပှၤကဲထီၣ်မး တၢ်ပဲာ်ထံနီၤဖးလၢပှၤအါဒံအါဂၤအဂီၢ် လီၤဆီဒၣ်တၢ်လၢထံဂုၤကီၢ်ဂၤသနာ်က့ အဝဲဒၣ်ပဲာ်ထံနီၤဖးဝဲဒၣ်အါမး ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် တဲဝဲဒၣ် มาตรการการควบคุมประชาชนของรัฐบาลเปียงยาง ตลอดจนปัญหาวิกฤตสิทธิมนุษยชนและสภาพความเป็นอยู่ของประชาชนภายในประเทศ ဘၣ်မနုၤအဃိသတးလဲၣ် တၢ်ပှၤဂုၤပှၤဂၤထံဂုၤကီၢ်ဂၤန့ၣ် ဒုးသ့ၣ်ညါဝဲဒၣ်မး လၢ ပၠၣ်ယၣ် အဝဲ North Korea အပဒိၣ်န့ၣ် မ့ၢ်ပှၤလၢ လုၢ်သ့ၣ်ခါပတာ် အပှၤထံဖိကီၢ်ဖိသ့ၣ်တဖၣ် အတၢ်ခွဲးတၢ်ယာ် ဝံၤဘျီန့ၣ်ဒီး control အပှၤထံဖိကီၢ်ဖိသ့ၣ်တဖၣ်ဃံးဃီၣ်ဒီးန့ၣ်လီၤ. အဝဲန့ၣ်ဒီးပှၤအါဒံအါဂၤပဲာ်ထံနီၤဖးဝဲဒၣ် ကးကးန့ၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်တထီဘး တခါ လၢကဲထီၣ်အသး မ့ၢ်အဲၣ်ဒိးစံးဝဲဒၣ်ကကလဲၣ် ဒုးတဲတသ့ဘၣ်နီၤ ဘၣ်ဆၣ်နာ်က့ဒီးတြီဝဲဒၣ်မး လၢတဘၣ်တၢ်မၤသံလိာ်သးဘၣ် ဒီးတၢ်လၢအလီၤပျံၤဒီးတခါ ပှၤထံဖိကီၢ်ဖိမ့ၢ်မၤသံလိာ်သး ပှၤခိၣ်ပှၤနၢ် ပှၤဘၣ်မူဘၣ်ဒါသ့ၣ်တဖၣ် ကဘၣ်တူၢ်ကဒါက့ၤတၢ်ကမၣ်ယီၤ တၢ်တခါန့ၣ်လီၤပျံၤဒိၣ်ကးကဲလီၤ မ့ၢ်ကမၤကးဝဲကလဲၣ် အဃိသတးဒီးန့ၣ်ဒီး နကဲထီၣ်ပှၤခိၣ်ပှၤနၢ်ဒီးကီကီ နတကဲဘၣ်ဒီးကီကီလီၤ တၢ်တခါအံၤ ထဲအံၤလီၤ တၢ်ဘျုး.